ပတၢ်ပၢၢ်ဆၢဖိ အီၣ်မ့ၢ်လံ အမၤတၢ်ပၢၢ်ဆၢ လၢသုးက့တၢဒီး ပှၤအဲၣ်ထံကီၢ်ဒီးကလုာ်အဂီၢ်, တနံၤညါအံၤ တနံၤညါအံၤနၢ်ဟူလၢပတဲ တၢ်မၤစ့စ့ တၢ်မၤစ့စ့မး ဟဲထီၣ်သုးလိာ်သးအဃိန့ၣ် ပအီၣ်ဆိမ့ၢ်တကဲးဖိ ပကဘၣ် ကတဲာ်ကတီၤသးဒီး တၢ်ရဲၣ်တၢ်ကျဲၤသ့ၣ်တဖၣ်ကဘၣ် အိၣ်ဒီးတၢ်ပလီၢ်ပဒီထီဘိလီၤ. ပအိၣ်လီၢ်ကျဲ ညါပအိၣ်ကူၣ်သူၣ်သးဖဲသဲးကျိးဝံၤ, ကူၣ်သးဖဲသဲးကျိးဝံၤ ခါပနၢ်ဟူတၢ်ကစီၣ်လၢ ပတဲ ပယီၤသုးဘူးလိာ်သး တၢ်မၤစ့စ့ ဟဲထီၣ်တၢ်မၤတမၤအဃိန့ၣ် ပကအီၣ်ဆိမံၤလီၤဒီး ပကတဲာ်ကတီၤသးလီၤ. တၢ်ဖံးတၢ်မၤအီၣ်လၢဘၣ်မၤ ဘၣ်လဲၤဘၣ်က့ၤဘၣ်မၤလီၤ. ပဒီပုၢ်ဝဲၢ်ခွါ မၤသကိးတၢ်ဖိကိးဂၤဒဲးလီၤ. အမ့ၢ်ညၣ်အိၣ်လၢဘီန့ၣ်လိာ်သးဆံးဘၣ်. ခဲမၤအီၣ်ဒီးချိၣ်အူလီၤမ့ၢ်ဧါ, ထံချိၣ်ထံချိၣ်ဒူလီၤဒီဘိမး, ဒီပုၢ်ဝဲၢ်ခွါ ပဒီမုၢ်ဒီသကိးလၢယံၤအဲၣ်ဒိးပျးအီၤ ပမၤတၢ်ပၢၢ်ဆၢလၢသုးက့တၢ, ပအိၣ်လၢပှၢ်ပူၤလၢပှၤကျိာ်ဝံၤ ပအီၣ်မ့ၤ ပအဲၣ်လိာ်သးကွံလိာ်သး ပအီၣ်မ့ၤဒ်သိးသိးမး, ပနီၤလိာ်သးညၣ်ဂၤဘၣ်ဘၣ်ဖီၣ်ဖဲထံကျိတဘိအံၤဝံၤ,